ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ်ထီ 5 သီနီၤ, 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ မ့ၢ်ဝဲလၢလါဒံၣ်စ့ဘၢၣ်ထီ 5 သီန့ၣ် မ့ၢ်ဝဲလၢဝဲဒၣ်ကီၢ်ကၠီၣ်တဲၣ်တကပၤန့ၣ် မ့ၢ်ဝဲလၢပၢ်မုၢ်နံၤနီၤ, မ့ၢ်ဝဲလၢ ကစီၤပၤခွံဂၤတဂၤ အိၣ်ဖျဲၣ်မုၢ်နံၤမ့ၢ်နီၤ ဝၤဖီၣ်နီၤ, ဒီးလၢကီၢ်ကၠီၣ်တဲၣ်တကပၤနာ်က့န့ၣ် မၤဝဲဒၣ် တၢ်လီၢ်ကိးတီၤဒဲးမ့ၢ်နီၤ, ဘၣ်ဃးလၢပၢ်မုၢ်နံၤ ကစီၤပၤခွံဂၤတဂၤ အမုၢ်နံၤနီၤ. ဒီးတနံၤညါန့ၣ် ယကစးတဲဘၣ်ဝဲဒၣ်တၢ်ကစီၣ် ဘၣ်ဃးလၢသုးက့ဃုလီၢ်ကဝီၤနီၤ, ဖဲကီးတရံးဒီးကၠဲးမရီကီၢ်ဆၣ်ကိပူၤန့ၣ် ပဝဲဒၣ် KTLA နီၤ, လါယၤဘၢထၢ လါယၤသုးခိၣ်အဲၣ်စ့ဝါအသုးကျိၤနီၤ, အသုးကျိၤဒီးအသုးပာ်ဖှိၣ်သ့ၣ်တဖၣ်န့ၣ်နီၤ ဒီးဒုၣ်ဒါသုးမီၤစိရိၤန့ၣ် တၢ်ဒုးဆဲးကဲထီၣ်ဝဲဆူၣ်ဆူၣ်ကျဲအိၣ်ဝဲဒၣ်ဒ် တၢ်ကစီၣ်ပာ်ဖျါနီၤ. ဒီးဒုၣ်ဒါသုးမီၤစိရိၤဃီန့ၣ် ခးတပျုၢ်တပျီၤလီၤဝဲဒၣ်ကျိဖးဒိၣ်န့ၣ် ဟဲခးလီၤတၢ်ဒီး ကဘီယူၤမ့ၣ်ပိၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိန့ၣ် အဝဲဘၣ်ဃ့ၢ်ထီၣ်ကွံာ်ဝဲ လၢတၢ်ပူၤဖျဲးသးသမူအလီၢ်နီၤ တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်မ့ၢ်နီၤ ကီၢ်သူလ့ၤပၢပြးလီၢ်ကဝီၤ မ့ၢ်ဒၣ်လၢကီးတရံးကီၢ်ဆၣ်ဒီးနီၤ, တလၢၤကီၢ်စဲၣ် ကၠဲးမရီကီၢ်ဆၣ်အကိပူၤ တၢ်လီၢ်သ့ၣ်တဖၣ်န့ၣ်ဒီး တၢ်ဒုးဆဲးကဲထီၣ်ဝဲဒၣ်ဆူၣ်ဆူၣ်ကျဲအိၣ်ဒီးနီၤ ဒုၣ်ဒါသုးမီၤစိရိၤပၤန့ၣ် ပာ်ဝဲတၢ်ခးပနီၣ်လၢပှၤဟံၣ်ပှၤဃီသ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်, ကန့ၣ်အဃိန့ၣ် ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ် အိၣ်ဝဲဒၣ်နီၤ. မ့ၢ်ဝဲဒၣ်လၢသုးခိၣ်အဲၣ်စ့ဝါအသုးကျိၤလၢ လါယၤဘၢထၢ လါယၤနီၤ ခ့ယုၢ်သုးကျိၤန့ၣ် သုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ်ဒီးနီၤ ပှၤကတိၤတၢ်ပၢ မ့ၢ်ဝဲဒၣ်သုးကျိၤကတိၤတၢ်ပၢ ပှၤဘၣ်မူဘၣ်ဒါတဂၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤနီၤ လါဒံၣ်စ့ဘၢၣ်ထီ 5 သီ ဖဲကညီကီၢ်စဲၣ် ကီးတရံးကီၢ်ဆၣ်အကိပူၤနီၤ ဒီးတလၢၤကီၢ်စဲၣ် ကၠဲးမရီကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤဒီးနီၤ ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးဆဲးကဲထီၣ်ဝဲဒၣ်ဆူၣ်ဆူၣ်ကျဲအိၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤပၤန့ၣ် ဟဲခးလီၤတၢ်ဒီးကျိခးကဘီယူၤ ဟဲတၢၤလီၤတၢ်ဒီးမ့ၣ်ပိၢ်နီၤ အိၣ်ဝဲဒၣ်အါဂီၢ်နီၤ ဘၣ်ဝဲဒၣ်ကမျၢၢ်ထံဖိကီၢ်ဖိအဟံၣ်အဃီနီၤ ဒုၣ်ဒါသုးမီၤစိရိၤန့ၣ် အတၢ်ပညိၣ်အိၣ်ဝဲလိၤလိၤလၢခးလီၤဝဲဒၣ်လၢကမျၢၢ်ထံဖိကီၢ်ဖိအဟံၣ်အဃီဒူသဝီပူၤကန့ၣ်အဃိဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်ဝဲဒၣ်ကမျၢၢ်ထံဖိကီၢ်ဖိအဟံၣ်အဃီမး, ကန့ၣ်အဃိန့ၣ် တၢ်ဟူးအိၣ်ဝဲဒၣ်ဒီးနီၤ ကမျၢၢ်ထံဖိကီၢ်ဖိန့ၣ် ဘၣ်ဃ့ၢ်ထီၣ်ဝဲလၢတၢ်ပူၤဖျဲးသးသမူအိၣ်ဝဲအလီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ်ဒီး ပဝဲဒၣ်သုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ် သုးပာ်ဖှိၣ်သ့ၣ်တဖၣ်အံၤဒီးနီၤ ဒုၣ်ဒါသုးမီၤစိရိၤ စကစ သ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကျဲ အိၣ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတကပၤန့ၣ် မ့မ့ၢ်လၢအသုးလၢအဝဲဒၣ်ခိခိၣ်တကပၤနီၤ ဆံးလံၤတၢ်ယမး သုးလၢ သုးခီၣ်သုးရ့ၣ်တဖၣ်န့ၣ်ဒီး ခဲအံၤန့ၣ် အတၢ်အိၣ်သးန့ၣ် တဂ့ၤနီတစဲးလၢၤဘၣ်. ကန့ၣ်အဃိန့ၣ် အဝဲန့ၣ်သူဝဲဒၣ်လၢကဘီယူၤဒုးသုးတကပၤန့ၣ် အါအါဂီၢ်ကန့ၣ်အဃိဒီး ပဝဲဒၣ်သ့ၣ်တဖၣ်န့ၣ် ပကဘၣ်တူၢ်လၢန့ၣ်မးနီၤ. အဝဲဒုၣ်ဒါသုးမီၤစိရိၤနာ်က့န့ၣ် အဝဲန့ၣ်သူဝဲလၢကဘီယူၤတကပၤန့ၣ် အဝဲသ့ၣ်န့ၣ် တီၣ်ခးမးနီၤ ခီပညီဝဲဒၣ်ဒ်သိးလၢ ပကဒုးအီၤန့ၣ် အဝဲဒၣ်တူၢ်ဝဲကန့ၢ်အဂီၢ်န့ၣ် သူဝဲထဲကဘီယူၤ ကလံၤဒုးသုးတကပၤအါဂီၢ်န့ၣ်လီၤနီၤ. တၢ်ဒုးသ့ၣ်တဖၣ်အကိပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအါစ့ၢ်ကီးလီၤနီၤ. ပဝဲဒၣ်လၢသုးပာ်ဖှိၣ်သ့ၣ်တဖၣ်နီၤ လၢလါယၤဘၢထၢ လါယၤသုးပာ်ဖှိၣ်သ့ၣ်တကပၤနာ်က့န့ၣ်နီၤ အတၢ် ဘၣ်ဒိဘၣ်ထံးနီၤ ဒီးလုၢ်ထီၣ်သးသမူထံကွၢ်ပှၤကလုာ်နာ်က့န့ၣ် အိၣ်ဝဲစ့ၢ်ကီးန့ၣ်နီၤ တၢ်ကစီၣ်အသိးပာ်ဖျါန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်မၤလၢနီၢ်ကဒိၣ်ဒီးဝဲတပာ်ဖျါဝဲနီတမံၤဒံးဘၣ်နီၤ. လၢလါယၤဘၢထၢ လါယၤအ page နီၢ်နီၢ်နာ်က့ တဖီၣ်လီၤတၢ်နီတမံၤဒံးဘၣ်နီၤ. တၢ်ဝဲလၢအဝဲဒၣ် တၢ်ကစီၣ်ပှၤ post လီၤနီၤ လၢ ခေတ်သစ် Media post လီၤဝဲနီၤ န့ၢ်ဝဲတၢ်ကစီၣ်လၢ ခ့ယုၢ်သုးကျိၤလီၤမးနီၤ. ခ့ယုၢ်သုးကျိၤပှၤကတိၤတၢ်ပၢပှၤဘၣ်မူဘၣ်ဒါတဂၤန့ၣ် တဲပၠးမးနီၤ. တၢ်မ့ၢ်အမံၤဃီန့ၣ် တကွဲးဖျါဘၣ်န့ၣ် ပှၤဘၣ်မူဒါတဂၤန့ၣ် မ့ၢ်လၢပှၤမူဒါတဂၤဝဲတဲပၠးဝဲ ယၤကိာ်တၢ်ကစီၣ်သန့ဒီး ယၤကိာ်တၢ်ကစီၣ်န့ၣ် post လီၤဝဲ အသိးတဲပၠးဝဲယမိၢ်ပၢ်သရၣ်သမါန့ၣ်လီၤနီၤ. သုးခိၣ်အဲၣ်စ့ဝါတၢ်ကစီၣ်န့ၣ် ပှၤတဲလၢကလံၤကျါန့ၣ် ပနီၣ်ဘၣ်ခဲလၢာ်လီၤမးနီၤ. အဝဲန့ၣ်ဟူးဂဲၤဝဲတၢ်မဲာ်ညါ ဘူးဘူးတံၢ်တံၢ်လီၤမးနီၤ. လၢတၢ်မဲာ်ညါခဲန့ၣ် အဝဲန့ၣ်ဟူးဂဲၤလီၢ်ကဝီၤ ကဘၣ်မ့ၢ်လၢ တလၢၤကီၢ်စဲၣ် ကၠဲးမရီန့ၣ်မးနီၤ. ကၠဲးမရီကီၢ်ဆၣ်ကိပူၤန့ၣ် ဟူးဂဲၤဖဲန့ၣ်လၢကီးတရံးတကပၤန့ၣ် ကမ့ၢ်လၢသုးပာ်ဖှိၣ်လၢ ပဝဲဒၣ် KNLA နီၤ သုးခိၣ်ဖုကၠီၤသဲၣ်သ့ၣ် သုးခိၣ်ဝဲဒၣ်သုးခိၣ်ဒးဘီသ့ၣ် သုးခိၣ်ဖဲန့ၣ်လီၤ အိၣ်ဒိၣ်ထဲပကိးမံၤတဘၣ်နီၤ. တၢ်ပသ့ၣ်ညါန့ၣ် ပသ့ၣ်ညါလၢသုးခိၣ်ကၠီၤသဲၣ်ဒီးဝဲဒၣ် သုးခိၣ်ဒးဘီနီၤ. တၢ်မ့ၢ်လၢနပာ်ဟူးဂဲၤဒီးသုးခိၣ်အဲၣ်စ့ဝါနီၤ KTLA အဝဲဒၣ်ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ခဲအံၤန့ၣ် တၢ်ဟူးတၢ်ဂဲၤန့ၣ် ဒုးဝဲရူၢ်လီၤနီၤ. တၢ်ဝဲလၢဝ့ၢ်ဃီဒီး သ့ဝဲဒ်န့ၣ်ဒ်စ့ဘၣ်နီၤ စခါဃီဒီးသ့ဝဲဒ်ဖဲမးန့ၣ် ပာ်ဖျါဖဲ ကီၢ်နွဲၣ် သုးဒုၣ်ဒါသုးမီၤစိရိၤအသုးစခါဖျၢၣ်မးနီၤ. သုးစခါဖးဒိၣ်န့ၣ်မ့ၢ်အီၤ တဲဝဲဒၣ်လၢဂ့ၤစခါမးနီၤ ပှၤအိၣ်နီၣ်ဂံၢ်ဖးအါညါက့ၤဘၣ်ဒီး တၢ်ထီၣ်သ့လၢရှဲဘျီန့ၣ် တၢ်လီၢ်တဂၤန့ၣ်သ့ဝဲန့ၣ်အိၣ်က့ၤမး တၢ်မၤလၢ ယဲစခါမ့ၢ်မး ယဲစခါန့ၣ်သ့န့ၢ်ဒံးဘၣ်နီၤ တၢ်တကျါန့ၣ် မ့မ့ၢ်သ့ဝ့ၢ်မ့ၢ်န့ၢ်ဘၣ်န့ၣ် သ့ကန့ၢ်နီၤ လၢဘှ့ၣ်ပူၤနီၤ မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ ယကစးတဲပျီဝဲတၢ်ကစီၣ်ဒီးလၢကရ့ၣ်နံၤကီၢ်စဲၣ်နီၤ ကရ့ၣ်နံၤကီၢ်စဲၣ်န့ၣ် ခဲန့ၣ်သ့အါထီၣ်န့ၢ်ဝဲဒုၣ်ဒါသုးမီၤစိရိၤအဝ့ၢ်တဖျၢၣ်နီၤ မိၢ်ဘဲနီၤ မိၢ်ဘဲဝ့ၢ်တဖျၢၣ်ဒီးအဝဲဒၣ် အသုးကလၢၤတဖျၢၣ်နီၤ ဒီးလၢကရ့ၣ်နံၤကီၢ်စဲၣ် ဖဲလွဲၢ်ကီၢ်ဝ့ၢ်ကိးပူၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အဝဲ မၤက့ၤဝဲဒၣ် အသုးတၢ်လီၢ်န့ၣ်လၢ တၢ်ဘါယွၤကၠိဒီးလၢကၠိအီၣ်ဒၣ်လၢသီခါဖၠၣ်အပူၤဒီး တၢ်ကစီၣ်ပာ်ဖျါဖဲန့ၣ်တခါလီၤနီၤ. တဲဝဲဒၣ်ဖဲမိၢ်ဘဲဝ့ၢ်နီၤ, မိၢ်ဘဲဝ့ၢ်န့ၣ် ဝဲဒၣ်ကရ့ၣ်နံၤ တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်နီၤ, ဒီးရှါဒီကီၢ်ဆၣ်အကပူၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ, တၢ်လဲၤထီၣ်သ့န့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤပၤန့ၣ် သံဝဲဒၣ်အဂၤ 10 နီၤ, ဘၣ်ဒိဝဲဒၣ် ဖီၣ်သမူန့ၢ်ဝဲခွံဂၤနီၤ, ဒီးပှၤန့ၢ်ဘၣ်တၢ်စုကဝဲၤန့ၣ် ကျိန့ၣ် အိၣ်ဝဲဒၣ် 17 ခိၣ်နီၤ. ကရ့ၣ်နံၤကီၢ်စဲၣ်နီၤ, ဖဲဝဲဒၣ် ကရ့ၣ်နံၤကီၢ်စဲၣ်ဒီး ယိၤဒိၣ်ကီၢ်စဲၣ်, ယိၤဒိၣ်ကီၢ်စဲၣ်ထံထၣ်တကပၤနီၤ, ဖဲဖဲခိၣ်ကီၢ်ဆၣ်အကိပူၤန့ၣ် အိၣ်ဝဲဒၣ်မိၢ်ဘဲ, ဒုၣ်ဒါသုးမီၤစိရိၤအဝ့ၢ်မးနီၤ, မိၢ်ဘဲဝ့ၢ်န့ၣ်ဝဲဒၣ် ပှၤလဲၤထီၣ်သ့န့ၢ်ဝဲဒၣ်ဒီး မ့ၢ်ဝဲဒၣ်လၢ KA န့ၣ် အဝဲကရ့ၣ်နံၤသုးမုၢ်ဒိၣ် အဝဲဒၣ် အသုးခိၣ်ကျၢၢ်တဂၤ မ့ၢ်ဝဲဒၣ်လၢ သုးခိၣ်ဒိၣ်နီၤ ဖိနၢၤ တဲပၠးဘၣ်ဝဲဒၣ် ယၤကိာ်တၢ်ကစီၣ်သန့န့ၣ်လီၤနီၤ. တၢလွံၢ်ဖျၢၣ်အတၢ်ထီၣ်ဒုးန့ၣ် စးထီၣ်မၤဝဲလါနိၣ်ဝ့ဘၢၣ် 11 သီလီၤမးနီၤ. စးထီၣ်မၤဝဲဒၣ်န့ၣ် ဖဲမိၢ်ဘဲအဝ့ၢ်န့ၣ် ပထီၣ်သ့န့ၢ်ဝဲဒၣ်လံနီၤ. ဖဲမိၢ်ဘဲဝ့ၢ်အဂီၢ်ထံး ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်ဝဲဒၣ် မိၢ်ဘဲယံၤကၤတၢ်နီၤ, 422 အသုးရ့ၣ် တၢ်လီၢ်တတီၤန့ၣ် အိၣ်ထီၣ်ဒံးနီၤ. ဖဲမိၢ်ဘဲဝ့ၢ်ဃီန့ၣ် ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ထးသ့န့ၢ်ဝဲဒၣ်န့ၣ်နီၤ. ဖဲမဲာ်ဆှဲဝ့ၢ်တကပၤနာ်က့န့ၣ် အလမဲာ်ဆှဲဝ့ၢ် ပှၤသ့န့ၢ်ဝဲမဲာ်ဆှဲဝ့ၢ်တဖျၢၣ်အပူၤလီၤ. လီၢ်ခံန့ၣ် ခဲန့ၣ် ပှၤသ့န့ၢ်ဝဲဒၣ်ဒီးမိၢ်ဘဲဝ့ၢ်မးနီၤ, ကဲထီၣ်ဝဲဝ့ၢ်ခံဖျၢၣ်လံန့ၣ်လီၤနီၤ. လါနိၣ်ဝ့ဘၢၣ် 11 သီတုၤလၢ 12 သီနံၤန့ၣ် တၢ်သ့န့ၢ်ဝဲဒၣ် သ့န့ၢ်ဝဲဝံၤတဘျီန့ၣ်, ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် တၢ်အိၣ်တ့ၢ်ဒံးဝဲဒၣ် မိၢ်ဘဲအယံၤကၤတၢ်အသုးကလၢၤတဖျၢၣ်န့ၣ် မ့ၢ်လၢ အဝဲဒၣ်သုးကလၢၤ 422 နီၤ, အသုးကလၢၤတဖျၢၣ်န့ၣ် တၢ်အိၣ်တ့ၢ်ဒံးနီၤ. ကန့ၣ်အဃိန့ၣ် ခ့သုးမုၢ်ဒိၣ် အဝဲဒၣ်သုးခိၣ်ကျၢၢ်မ့ၢ်လၢ ဗိုလ်မှူးကြီး ဖုန်းနိုင် နီၤ, စံးဝဲဒၣ်န့ၣ်လီၤနီၤ. တကးဒံးဘၣ်လၢကရ့ၣ်နံၤကီၢ်စဲၣ်ရှါဒီ ကီၢ်ဆၣ်ဖဲတိဆီ တိဆီထံကျိမးနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤအသးဝဲဒၣ်သုးကလၢၤတဖျၢၣ်န့ၣ် ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤန့ၣ် တဖျၢၣ်န့ၣ် သံဝဲဒၣ်အဂၤ 10 နီၤ, ဖီၣ်သမူန့ၢ်ဝဲခွံဂၤ, ဒီးန့ၢ်ဝဲတၢ်စုကဝဲၤကျိ 17 ခိၣ်အိၣ်ဝဲဒၣ်န့ၣ် ကရ့ၣ်နံၤ အဝဲဒၣ်သုးမုၢ်ဒိၣ် ကရ့ၣ်နံၤသုးခိၣ်ဒိၣ်တဂၤမးနီၤ, စံးဝဲဒၣ်န့ၣ်လီၤနီၤ. တဂၤဃီဒၣ်ဝဲဒၣ်ဖိန့ၣ်လီၤ, မ့ၢ်လၢဂၤတဂၤဃီမးနီၤ. ရှါဒီ ရှါဒီဒီးမဲာ်ဆှဲန့ၣ် အဝဲဒၣ်ပှၤ ရှါဒီဒီးအဝဲဒၣ်မဲာ်ဆှဲနီၤ, ဒီးရှါဒီကီၢ်ဆၣ်နီၤ, ဒုၣ်ဒါသုးမီၤစိရိၤန့ၣ် အိၣ်ထီၣ်ဒံးဝဲဒၣ်နီၤ, ဖဲရှါဒီကီၢ်ဆၣ်အပူၤဒီးမဲာ်ဆှဲကီၢ်ဆၣ်န့ၣ် အိၣ်ထီၣ်ဒံးတနီၤဒံးဒၣ်. မ့မ့ၢ်လၢရှါဒီဝ့ၢ်ခီန့ၣ် ရှါဒီဝ့ၢ်ကိးပူၤန့ၣ် အိၣ်ထီၣ်ဝဲဒုၣ်ဒါသုးမီၤစိရိၤအိၣ်ထီၣ်တတီၤလၢကိးဝဲဒၣ်တၢ်တမီနီၤ, တၢ်တမီအဝဲဒၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ထီၣ်ဝဲဒံးနီၤ, ဒီးတိဆီတိၢ်န့ၣ် မ့ၢ်တိဆီတိၢ်တၢ်လီၢ်တတီၤန့ၣ် အဝဲဒၣ်ပှၤသ့န့ၢ်ဝဲလံနီၤ, အဝဲဒၣ် တိဆီတိၢ်န့ၣ် အဝဲဒၣ်ခီပညီကၢ်တူၢ်ဝဲလံမးနီၤ, ပထီၣ်သ့န့ၢ်ဝဲလံတၢ်လီၢ်တတီၤန့ၣ်, ဒီးလၢတိဆီ ဖဲတိဆီတၢ်လီၢ်တတီၤတလီၤဝဲဒံးဘၣ်, တိဆီန့ၣ်အိၣ်ထီၣ်ဒံးဒၣ်, ဒုၣ်ဒါသုးမီၤစိရိၤန့ၣ် အစခါထီၣ်န့ၣ် ကအိၣ်ဒီးပှၤဂၤ 30 နီၤ. ကန့ၣ်အဃိန့ၣ် ဖဲလါ December 1 သီန့ၣ် တၢ်လဲၤထီၣ် ပလဲၤထီၣ်ခးဒီးနီၤ, ကန့ၣ်စခါခံဖျၢၣ်န့ၣ် ဖဲလၢစခါထီၣ်ဖီခိၣ်တဖျၢၣ်န့ၣ်ဒီး အဝဲဒၣ် ပထီၣ်သ့န့ၢ်နီၤ, အိၣ်ဒီးဝဲစခါတၢ်လီၢ်ခံတဖျၢၣ်န့ၣ် အိၣ်ဝဲဒၣ်လၢအဝဲဒၣ်ကဒိးက့လၢအဝဲဒၣ်မၤဝဲဒၣ်လၢ ဘံလၣ်မံၤ ကန့ၣ်အဃိန့ၣ် ပှၤလဲၤထီၣ်သ့တန့ၢ်ဘၣ်တၢ်လီၢ်တတီၤန့ၣ်, ဒီး အဝဲဒၣ်အပူၤကွံာ်ဒီးခံသီနီၤ, ပထီၣ်သ့န့ၢ်တၢ်ဒီးန့ၣ်ခံသီ တၢ်တၢ်အိၣ်စ့ၢ်န့ၣ် ဃ့ၢ်ထီၣ်ဝဲခဲလၢာ်န့ၣ်လီၤနီၤ. ဒီးလၢပှၤဃ့ၢ်ထီၣ်ဝဲ ဒုၣ်ဒါသုးမီၤစိရိၤလၢဃ့ၢ်ထီၣ်သ့ၣ်တဖၣ်န့ၣ် ပှၤလဲၤလူၤခးနီၤ, ပှၤလဲၤလူၤခးကန့ၣ်အဃိန့ၣ် ပှၤခးအီၤချုးဝဲန့ၣ် တၢ်သံဝဲဒၣ်ဃိးဂၤနီၤ, ခွံဂၤန့ၣ်ဒီး အဝဲဒၣ်ခွံဂၤန့ၣ် တၢ်ပာ်ဖှိၣ်သမူန့ၢ်အီၤနီၤ, အဂၤ 10, အပူၤကွံာ်လွံၢ်ဂၤ ပှၤဖီၣ်သမူ အစံၣ်ဖျိးချုးဝဲဒၣ် ဃိးဂၤဃီနီၤ, အစံၣ်ဖျိးဝဲဃိးဂၤနီၤ ဖီၣ်သမူန့ၢ်ဝဲခွံဂၤ, ဒီးအဂၤ 10 န့ၣ် ပှၤခးသံ ပှၤခးသံအီၤမးနီၤ, ဒီးပှၤန့ၢ်ဝဲတၢ်စုကဝဲၤန့ၣ် ကျိ 17 ခိၣ်မး ဖဲတၢ်လီၢ်တတီၤလၢပတဲမုၢ်ကိၣ်လၢအဝဲ တၢ်လီၢ်စခါခံတီၤမးနီၤ အကထိခိၣ်တၢတီၤန့ၣ် ထီၣ်သ့န့ၢ်ဝဲန့ၣ်နီၤ အဝဲတီၤန့ၣ်ထီၣ်သ့န့ၢ်ဝဲလၢခံဘျီန့ၣ် အဝဲဃ့ထီၣ်ကွံာ်မး ဃ့ထီၣ်ကွံာ်ပှၤလူၤခးတၢ်တချၢဃံယါန့ၣ်ဘၣ်နီၤ, ပှၤန့ၢ်ဝဲဒၣ်တၢ်စုကဝဲၤန့ၣ်ကျိန့ၣ် 17 ခိၣ်နီၤ, ကန့ၣ်အဃိန့ၣ် ပှၤသၢသီတီၢ်ပူၤနီၤ သၢသီတီၢ်ပူၤန့ၣ် ပှၤထီၣ်လီၤထီၣ်ရှဲန့ၢ်ခဲလၢာ်န့ၣ်လီၤနီၤ, ဒီးအစခါန့ၣ်အိၣ်ဒီးခံဖျၢၣ်န့ၣ်, ဖဲရှါတီကီၢ်ဆၣ်စ့ဒံကိ ဒီးတၢ်တမီနီၤ, တၢ်ခံတီၤန့ၣ် အိၣ်ထီၣ်ဒံးဝဲနီၤ, အဆ့ၣ်နီၤအိၣ်ဝဲဒၣ်တၢ်လီၢ်န့ၣ် ဖဲဝဲဒၣ် ချံစဲးနီၤ ကဒိစဲးနီၤ အဝဲဒၣ်ပှၤခီချံသန့မး, ပှၤခီလဲၤခီချံသန့တၢ်လီၢ်တတီၤန့ၣ် တၢ်အိၣ်ထီၣ်ဒံးတၢ် ဒီးဖဲကရ့ၣ်နံၤကီၢ်စဲၣ်အဃိန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအစခါန့ၣ် စခါဒိၣ်စခါဆံးန့ၣ် အိၣ်ဝဲဒၣ်ခဲလၢာ်လံနီၤ, ဒီဒူၣ်လံမးနီၤ, တၢ်ဖဲဒဲမီစိကီၢ်ဆၣ်မးန့ၣ် အိၣ်ဒီးဖဲ ဖဲခိၣ်အလီၢ်ကဝီၤ စကခ 7 အစုဒုၣ်စံးထီၣ်ပတၢ်မ့ၢ်လၢ ခလရ 102 နီၤ အသုးရ့ၣ်ဒီး ခမရ ခီၣ်ချံသုးရ့ၣ် 427 နီၤ, ဖရူစိကီၢ်ဆၣ်ကပူၤန့ၣ် အိၣ်ဝဲလၢ ခီၣ်ချံသုးရ့ၣ် 531 အသုးရ့ၣ်နီၤ, ဒီး 428 အသုးရ့ၣ်နီၤ, လၢဘီလီၤခဲကီၢ်ဆၣ်ပူၤန့ၣ် အိၣ်ထီၣ်ဒံးဝဲဒၣ် သုးရ့ၣ်သၢရ့ၣ်နီၤ, အမ့ၢ်လၢ ခီၣ်ချံသုးရ့ၣ် 430 နီၤ, လၢမဲာ်စဲးတကပၤန့ၣ် လၢမဲာ်စဲးတကပၤန့ၣ် အဝဲဒၣ် အသုးရ့ၣ်လီၤကွံာ်အကၠီလံမးနီၤ, ဖဲဒုၣ်ဒါသုးမီၤစိရိၤ အဝဲဒၣ် 430 အသုးရ့ၣ်န့ၣ် အတၢ်လဲၤသံလၢာ်ဝဲလၢမဲာ်စဲးဝ့ၢ်တပၤလံနီၤ, ကန့ၣ်အဃိန့ၣ် လၢအဝဲဒၣ်အစခါကိာ်ပူၤန့ၣ် အိၣ်လၢအဟံၣ်ဖိဃီဖိနီၤ, သုးဟံၣ်ဖိဃီဖိန့ၣ် အိၣ်ထီၣ်ဒံးဝဲဒၣ်နီၤ, ဒီးမ့ၢ်ဒီးလၢ ခမရ 429 ခလရ 337 နီၤ, အသုးရ့ၣ်သ့ၣ်တဖၣ်န့ၣ် ပှၤသုးဖိန့ၣ်လၢ လဲၤထီၣ်လၢတၢ်မဲာ်ညါသ့ၣ်တဖၣ်န့ၣ် အတၢ်သံလၢာ်လံမးနီၤ, ကန့ၣ်အဃိန့ၣ် ဖဲဖးစီကီၢ်ဆၣ်ကိာ်ပူၤန့ၣ် အိၣ်ထီၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ် 135 နီၤ, ခီၣ်သုးရ့ၣ် 135 အသုးရ့ၣ်ဒီးနီၤ, 134 အသုးရ့ၣ် အိၣ်ထီၣ်ဒံးဝဲဒၣ်တၢ်လီၢ်ခံတီၤန့ၣ်လီၤနီၤ. အမ့ၢ်ဒၣ်ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ်လၢ မဲာ်စဲးတအိၣ်လၢၤဘၣ်နီၤ, ကအိၣ်လၢကလၢဃိၣ်လိာ်ကျိမုၢ် ဃိၣ်လိာ်ကျိလၢမုၢ်နုာ်တကပၤန့ၣ် ဖဲဖးစီကီၢ်ဆၣ်ပူၤနီၤ, ဖးစီကီၢ်ဆၣ်ပူၤအိၣ်ထီၣ်ဝဲဒၣ်စခါန့ၣ်ခံဖျၢၣ်နီၤ, 134 135 အဝဲဒၣ်အစခါခံဖျၢၣ်န့ၣ် တၢ်ထီၣ်သ့န့ၣ်ဘၣ်န့ၣ်အဃိန့ၣ် တၢ်ဖိတၢ်လံၤန့ၣ်ခဲအံၤန့ၣ် ပအိၣ်လၢ 14 မ့ၢ်ဆှၢလီၤနာ်က့န့ၣ် လဲၤတသန့ဘၣ်နီၤ, တၢ်ဖဲန့ၣ် ဒုၣ်ဒါသုးမီၤစိရိၤအစခါအိၣ်ဒံးဝဲခံဖျၢၣ်မးနီၤ, အသုးကလၢၤန့ၣ် ဘၣ်ဒီးသုးကလၢၤဖးဒိၣ်ယါနီၤ, ခဲအံၤတၢ်ဖိတၢ်လံၤန့ၣ် ကလဲၤလၢဝဲဒၣ် မူခံတပၤမးနီၤ, ဘၣ်ဖဲန့ၣ် ပှၤထံဖိကီၢ်ဖိဒ်မူခံန့ၣ် အိၣ်ထီၣ်တနီၤဒံးမးနီၤ, တၢ်လီၢ်တတီၤန့ၣ် တၢ်ဒုးတၢ်ယၤတကဲထီၣ်ဘၣ်အဃိန့ၣ်ဒီး တကဲထီၣ်ဘၣ်ဆၣ်နာ်က့ဒီး တၢ်အီၣ်တၢ်အီန့ၣ် လဲၤတတုၤဘၣ်န့ၣ်ခဲနီၤ, တၢ်ကီတၢ်ခဲကဲထီၣ်နီၤ, လၢပူၤတ့ၢ်ကလ့ညါဒီး ပှၤဆှၢထီၣ်ဝဲလၢပဝဲဒၣ်ထံကျိ သီလဲၤထီၣ်လဲၤထီၣ်စုဒီး အဝဲဒၣ် ထးခီတပၤန့ၣ် ထီၣ်ဝဲကျဲတဃီထီၣ်လဲၤထီၣ်စု ဃိၣ်လိာ်ကျိထံခံတပၤန့ၣ်ဒီး ခဲအံၤဒီး ဖဲထီၣ် ပှၤထီၣ်သ့စခါန့ၣ် သ့န့ၢ်ဘၣ်ဒုၣ်ဒါသုးမီၤစိရိၤခီန့ၣ် ခဲအံၤန့ၣ် အိၣ်ဒံးဝဲအဃိန့ၣ်ဒီး ပှၤလဲၤတသ့ဘၣ်နီၤ, လဲၤတသ့ဘၣ် အတၢ်ဘၣ်ယိၣ်အိၣ်ယံၤ ခံမံၤတမံၤလၢ ဝဲဒၣ်ကီၢ်ကၠီၣ်တဲၣ်ကီၢ်ရ့ၣ်ခိၣ်တကပၤနာ်က့န့ၣ် ကီၢ်ရ့ၣ်ခိၣ်လၢ ကၠၣ်ဝးမဲဟီၣ်စီၤမးနီၤ, မဲဟီၣ်စီၤကီၢ်ရ့ၣ်ခိၣ်န့ၣ် အဝဲထုးထီၣ်တၢ်ကလုၢ်လၢလဲၤတန့ၢ်ဘၣ်နီၤ ခါန့ၣ်, တမ့ၢ်လၢတၢ်ကလုၢ်န့ၣ် ဟဲလၢတၢ်ဖီခိၣ်ယဲၢ်မးနီၤ, ခီဖျိန့ၣ် ကီၢ်ရ့ၣ်တဘ့ၣ်တဘ့ၣ်န့ၣ် ကဘၣ် တဂၤလၢတဂၤန့ၣ် ကဘၣ်ပၢဆှၢမးနီၤ, ကစၢ်ဘၣ်ကၠၢ်ကးဘီရ့ဟးမးနီၤ, ကဘၣ်ကွၢ်ထွဲယါန့ၣ် ကီၢ်ရ့ၣ်ခိၣ်န့ၣ် ကန့ၣ် ထုးထီၣ်တၢ်ကလုၢ်လၢချံလဲၤ ပ့ၤကီၢ်ဆၣ်မးနီၤ ချံလဲၤတန့ၢ်ယါန့ၣ်အဃိန့ၣ် တၢ်ကီတၢ်ခဲန့ၣ် ကအိၣ်တၢ်အိၣ်သးန့ၣ် အခီပညီတၢ်တတီၤန့ၣ် မ့ၢ်ရှဲမ့ၢ်လဲဒ်လဲၤသ့မးနီၤ, ကအိၣ်ထီၣ်ဝဲဒၣ်ကျဲတခီ တရှဲတလဲတယံာ်ဘၣ်, တၢ်လၢဘၣ်မၤရှဲမၤလဲန့ၣ် ကဘၣ်ထီၣ်သ့လၢန့ၣ် မ့တမ့ၢ်ဘၣ်ဃီဒီး နကဘၣ်လဲၤကျဲဃူကျဲဖိးလၢ လဲၤလဲၤချံပျဲၢ်လဲၤထိမး တၢ်ဒုးတၢ်ယၤတအိၣ်လၢၤဘၣ်န့ၣ် မ့ၢ်တဲယါန့ၣ်ဒီး လဲၤကသ့မးခီန့ၣ် တၢ်လၢ အဝဲဒၣ် ကီၢ်ရ့ၣ်ခိၣ်နီၤ ဖုဝါဃီန့ၣ် အဝဲဒၣ် ခါန့ၣ် ဟ့ၣ်ဝဲတၢ်ကလုၢ်လၢလဲၤတန့ၢ်ဘၣ်နီၤ, ကန့ၣ်အဃိ တၢ်ကီတၢ်ခဲအိၣ်ဒီးလၢလဲၤကသ့ကသ့ နလဲၤတဘူၣ်ယဲၢ်ဘၣ် နလဲၤ တၢ်ဘၣ်ယိၣ်အိၣ်မး ဘၣ်တဲယါန့ၣ်နီၤ, အမ့ၢ်လၢကရ့ၣ်နံၤကီၢ်စဲၣ် အတၢ်ကဒုးကစီၣ်ပာ်ဖျါဝဲန့ၣ် တၢ်အိၣ်သး တၢ်ကစီၣ်ပာ်ဖျါတနီၤနီၤ, ဒီးလၢယကတဲဘၣ်လၢ လွဲၢ်ကီၢ်ဝဲဒၣ် အတၢ်ကစီၣ်ပာ်ဖျါတနီၤ တဲဖဲလွဲၢ်ကီၢ်ဝ့ၢ် လွဲၢ်ကီၢ်အဝ့ၢ်ကိးပူၤနီၤ, ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးလၢအဝဲဒၣ်သီခါဖၠၣ် ဒီးတၢ်ဘၣ်ယွၤကၠိ လဲၤနုာ်အိၣ်ဝဲဘျီန့ၣ် အဝဲ ခီပညီတၢ်ဆွဲမးနီၤ, ခီပညီအဝဲဆ့ၣ်နီၤအိၣ်ဝဲမးနီၤ, ဆ့ၣ်နီၤပာ်လီၤဝဲဒၣ်သုးကလၢၤဖဲ လၢသီခါဖၠၣ်ပူၤ လၢအဝဲဒၣ်ဘၣ်ယွၤကၠိပူၤ, နမၤဒ်န့ၣ် နမၤဘၣ်ဝဲလဲၣ်နီၤ. တဲဝဲကရ့ၣ်နံၤကီၢ်စဲၣ်ဖဲလွဲၢ်ကီၢ်ဝ့ၢ်အဖီခိၣ်န့ၣ်ဒီး သီခါဖၠၣ်တဖၣ်ဒီး တၢ်ဘၣ်ယွၤကၠိသ့ၣ်တဖၣ်အကိးပူၤန့ၣ် ဒုၣ်ဒါသုးမီၤစိရိၤလဲၤနုာ်ဆီလီၤအသးဒီး မၤဝဲဒၣ်သုးကလၢၤမးနီၤ. မ့ၢ်လၢဒံၣ်မီဆိကီၢ်ဆၣ်တပၤ မ့ၢ်ဝဲလၢဒံၣ်မီစိကီၢ်ဆၣ် ကမျၢၢ်တၢ်ဒီသဒၢမ့ၢ်ဒိၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တၢ်စးထီၣ်မးတၢ်လွံၢ်ဖျၢၣ်အတၢ် operation မ့ၢ်နီၤ, ဖဲကရ့ၣ်နံၤကီၢ်စဲၣ်အကိပူၤန့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်တၢ်ဒုးအသဟီၣ်အဃိန့ၣ် တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်နီၤ, ဒီးအသုးကလၢၤလၢအိၣ်ခိးဝဲဒၣ် တၢ်ဘံၣ်တၢ်ဘၢအလီၢ်နီၤ, ဒီးကၤက့နီၤ, ဒီးလၢအိၣ်ဆီလီၤသးသုးကလၢၤဖးဒိၣ်သ့ၣ်တဖၣ်ဒီး တၢ်သမံသမိးတြဲၤသ့ၣ်တဖၣ်န့ၣ် ပှၤသ့န့ၢ်ဝဲအါအါဂီၢ်ဂီၢ်လံန့ၣ်လီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့န့ၣ် သံဘၣ်ဒိဘၣ်ထံးအိၣ်အါအါဂီၢ်ဂီၢ်လံဒီး ပာ်လီၤဝဲတၢ်စုကဝဲၤနာ်က့ အိၣ်ဝဲဒီဒူၣ်ဒီထၢလံနီၤ. ဒီးလၢအစံၣ်ဖျိးထီၣ်ကွံာ်ဝဲန့ၣ်နာ်က့န့ၣ် အိၣ်ဝဲဒီဒူၣ်ဒီထၢစ့ၢ်ကီးဒီး ပှၤသ့န့ၢ်ဝဲတၢ်စုကဝဲၤကျိချံပှၤသးန့ၣ် အိၣ်ဝဲအါဂီၢ်စ့ၢ်ကီးလံန့ၣ် သ့ၣ်ညါဘၣ်န့ၣ်လီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲ အတၢ်ဘၣ်ဒိအဆါအဃိန့ၣ် ခဲန့ၣ် ဖဲပကထီၣ်သ့ဝဲဒၣ် လွဲၢ်ကီၢ်ဝ့ၢ်န့ၣ် ဒုၣ်ဒါသုးမီၤစိရိၤခဲန့ၣ် အက့ၢ်အိၣ်ဆီလီၤသးလၢဝ့ၢ်ကိပူၤန့ၣ် အိၣ်ဝဲဒၣ်လၢ တၢ်လီၢ်လၢအထီနီၤ, ဒ်သိးလၢ တၢးလၢအထီနီၤ, ဒီးကၠိနီၤ, အဝဲဒၣ် ဖၠၣ်စိမိၣ်ကၠိမ့ၢ်နီၤ. ကန့ၣ် ဖၠၣ်စိမိၣ်ကၠိန့ၣ် ပူၤဒ့ဝဲန့ၣ် ပှၤလဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအသံဝဲဒၣ်ဖဲန့ၣ် သုးရ့ၣ်ဒီတရ့ၣ်နီၤ, ဒီးဟဲပာ်လီၤတၢ်စုကဝဲၤသုးရ့ၣ်ဒီတရ့ၣ်က့နီၤ. အပာ်လီၤတၢ်စုကဝဲၤတနီၤနီၤ, ပှၤဂၤ 30 ဘျဲၣ်ဧါ, မ့ၢ်အသုးရ့ၣ်န့ၣ် အသုးရ့ၣ်ခိၣ်သၢ အသုးရ့ၣ်ခိၣ်ခံန့ၣ်သံနီၤ. အသုးရ့ၣ်ခံရ့ၣ်မ့ၢ်နီၤ ဖဲအိၣ်ဝဲဒီး ဖၠၣ်စိမိၣ်ကၠိအပူၤန့ၣ် တၢ်လီၢ်တီၢ်န့ၣ် ပှၤလဲၤထီၣ် ကရ့ၣ်နံၤသုးမုၢ်ဒိၣ်လဲၤထီၣ် ခးသံသုးရ့ၣ်ဒီတရ့ၣ်, တဘျီန့ၣ် ဟဲပာ်လီၤတၢ်စုကဝဲၤ အိၣ်ဝဲဒီဒူၣ်ဒီထၢဒီး တၢ်စီၣ်ပာ်ဖျါဝဲန့ၣ် ပတဲဘၣ်ဘၣ်လံနီၤ. ကအဃိန့ၣ် ခဲန့ၣ် ဒုၣ်ဒါသုးမီၤစိရိၤန့ၣ် ဟဲက့ၤနုာ်လီၤ အိၣ်ဆီလီၤက့ၤသးလၢ သီခါဖၠၣ် ဒီးလၢဝဲဒၣ် တၢ်ဘါယွၤကၠိပူၤန့ၣ် ကန့ၣ်အဃိန့ၣ် မ့မ့ၢ်လၢထံဂုၤကီၢ်ဂၤဝဲဒၣ် တၢ်ဘူၣ်တၢ်ဘါအခိၣ်မ့ၢ်နီၤ, ဘၣ်ဃးလၢ Catholic အဝဲလၢ RC တပၤန့ၣ် နာ်က့န့ၣ် ဘၣ်ယိၣ်ဘၣ်ဘှီမ့ၢ်နီၤ, ဒုၣ်ဒါသုးမီၤစိရိၤခီဖျိလၢဟဲအိၣ်လၢတၢ်ဘါယွၤကၠိပူၤန့ၣ် ကန့ၣ် ပှၤသ့ၣ်ဘၣ်ယိၣ်ဘၣ်ဘှီဝဲလၢ ဘၣ်ကိၢ်ဘၣ်ဂီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပှၤဝဲဒၣ်လဲၤနုာ်လီၤလၢကၠိကရၢၢ်ပူၤ လၢဝဲဒၣ်ဖၠၣ်ကရၢၢ်ပူၤန့ၣ် သးဘူၣ်သီခါအီၤဝဲဒၣ် ဘၣ်ဃးဒီး အဝဲဒၣ်ဖံဝါသ့ၣ်တဖၣ်နီၤ, မ့ၢ်ဖံဝါလၢ RC တပၤနာ်က့ သီခါလၢဝဲဒၣ် RC တပၤနာ်က့န့ၣ် နီၢ်ကံၣ်ထီၣ်ကွံာ်ဝဲဒၣ် တပျဲအိၣ်ဝဲလၢ အတၢ်လီၢ်တကျဲဘၣ်နီၤ. ခီပညီလဲၤဂုာ်န့ၢ်ပှၤတၢ်လီၢ်နီၤ. ဒုၣ်ဒါသုးမီၤစိရိၤန့ၣ် မၤဝဲကျဲအဘိဘိလီၤနီၤ. ကလါမဲာ်ဒီးယခဲမဲမ့ၢ်နီၤ, တနၢၤဝဲကီၤလၤဘၣ်ဒီး အဝဲကွၢ်တိၢ်က့ၤဝဲလၢ ရခၢၣ်တပၤန့ၣ်, နာ်က့ရခၢၣ်တၢ်ကမၤဖးဆါနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ် တၢ်စုဝဲဒၣ်တၢ်ဒုးမ့ၢ်နီၤ, ဘၣ်ဃးလၢသုးတၢ်အိၣ်သး သုးတကပၤနာ်က့ တပၢပြးတပၤန့ၣ် ခါန့ၣ် ခါတၢ်စုဝဲဒၣ်န့ၣ်အဃိန့ၣ် အဝဲသ့ၣ်တပၤခါန့ၣ် အိၣ်ဝဲလၢသူဝဲလၢ ကဘီယူၤလီၤနီၤ. ကဘီယူၤလၢ ကဘီယူၤန့ၣ်မ့ၢ်ခါန့ၣ် ကဘီယူၤလၢအဝဲဒၣ်ယိယိလၢၤဘၣ်နီၤ, ခါန့ၣ်အသူဝဲဒၣ်နီၤ, ဟဲခးတၢ်ဒ်သိးပနၢ်ဟူဘၣ်န့ၣ်နီၤ, တၢ်ကစီၣ်ပာ်ဖျါလံနီၤ. ဟဲတၢၤလၢမ့ၣ်ပိၢ်သ့ၣ်တဖၣ်န့ၣ် မ့ၣ်ပိၢ်လၢဖၠၣ်အပျ့မးတကးဘၣ်ခါန့ၣ် မ့ၣ်ပိၢ်လၢအအိၣ်ဝဲဒၣ်အစုၣ်အပျၢ်နီၤ, ဟဲသူစးထီၣ်သူဝဲလံနီၤ. ကန့ၣ်အဃိန့ၣ် လၢအပူၤတ့ၢ်န့ၣ် စိဝဲဟ့ၣ်တၢ်ကလုၢ်မးဒီး ကသူဝဲဒၣ် မ့ၣ်ပိၢ်လၢအပတီၢ်ထီနီၤ, မ့ၣ်ပိၢ်လၢအဒိၣ်နီၤ, ယိၤကွဲးလၢ အဝုဒၣ်နီၤ, တၢ်စုကဝဲၤလၢ အဒိၣ်မးနီၤ, လၢအဒိၣ်န့ၣ် ဒိၣ်ထီန့ၣ်ခါန့ၣ် သူဝဲလံနီၤ, ဟဲမၤဝဲလံ. ဘၣ်ဆၣ်သနာ်က့န့ၣ် သူဝဲန့ၣ် တၢ်အိၣ်ဒီးမးနီၤ, တၢ်မ့ၢ်လၢာ်လီၤန့ၣ် တၢ်လဲၤလီၤ. ခဲအံၤန့ၣ် ကဃ့ဝဲလၢ Russia အိၣ်နာ်က့န့ၣ် Russia တဟ့ၣ်လီၤလၢၤဘၣ်နီၤ. ဘၣ်မနုၤလဲၣ် Russia နာ်က့န့ၣ် အဝဲနာ်က့ဒီး တ့ဝဲတချုးတၢ်ခံလၢၤဘၣ်နီၤ. ထဲကစၢ်သူဝဲလၢပှၤအထံဖိကီၢ် အထံလီၢ်ကီၢ်ပူၤန့ၣ်မးန့ၣ် သူဝဲတယဲဘၣ်. ဒီးကျိချံပှၤသၣ်န့ၣ် တနီၤနီၤဃ့က့ၤဝဲလၢ မ့ၢ်အီၤလဲၣ်ဒ်မးနီၤ. မ့ၢ်အီၤလဲၣ်န့ၣ် အထုးထီၣ်ဝဲကျိချံပှၤသၣ်လၢအဆံးမး ဒ်သိးကျိဖိချံနီၤန့ၣ်, ဒီး Russia န့ၣ် အတၢ်ဃ့လၢအအိၣ်က့နီၤ, ဆါန့ၢ်ကဒါကဒါဝဲဒၣ် Russia တနီၤ. ကန့ၣ် Russia နာ်က့န့ၣ် အကဒုးဝဲ Ukraine မးန့ၣ် ဒုးဝဲတနၢၤက့ဘၣ်နီၤ. တဘျီန့ၣ် ကဟ့ၣ်လီၤကျိချံပှၤသၣ်လၢကီၢ်ပယီၤပူၤနာ်က့န့ၣ် မၤဝဲတပ့ၢ်လၢၤဘၣ်ခဲန့ၣ်, တၢ်တအိၣ်လၢၤဘၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အမုၢ်နံၤကလီၤ အမုၢ်ကလီၤနုာ်အီၤန့ၣ် ပှၤပဲာ်ထံနီၤဖးဖိန့ၣ် အါဂီၢ်လံမးနီၤ ပတဲနီၤ. မ့မ့ၢ်လၢပှၤပဲာ်ထံနီၤဖးလၢအဝဲဒၣ် ကီၤလၤဝါသ့ၣ်မနုၤန့ၣ် တနၢ် ယတကနၣ်ဘၣ်နီၤ. ပကနၣ်ကီၢ်ပယီၤတၢ်ကစီၣ် ပကွၢ်လၢ ကီၢ်ပယီၤ ပှၤပဲာ်ထံနီၤဖးန့ၣ် ခါန့ၣ် ယက့ၤဝဲစ့ၣ်ဝံၤသးလၢပှၤပဲာ်ထံနီၤဖးလၢကီၢ်ကၠီၣ်တဲၣ်တကပၤနီၤ. ကီၢ်ကၠီၣ်တဲၣ်န့ၣ် ဝဲလူၤဃုဝဲသ့ၣ်ညါဝဲဒၣ်ထံရူၢ်ကီၢ်သဲး ကီၢ်ပယီၤထံရူၢ်ကီၢ်သဲး ပဲာ်ထံနီၤဖးန့ၣ် ဒ်သိးအတဲဝဲန့ၣ်မးနီၤ. တၢနီၤ တၢတထံၣ်န့ၣ် ဒုၣ်ဒါသုးမီၤစိရိၤန့ၣ် အတၢ်စုဝဲတၢ်ဒုးခါန့ၣ် တၢန့ၣ် ပာ်ဝဲလၢအတၢ်စုကဝဲၤတဂ့ၤဘၣ်နီၤ. တၢ်စုကဝဲၤန့ၣ် အလူၤဝဲဒၣ်ပဝဲဒၣ်တၢ်ပၢဆှၢကရူၢ်ရၢ အခံတန့ၢ်ဘၣ်နီၤ. အဒိန့ၣ် တဲဝဲလၢ ယိၤဒိၣ်ကီၢ်စဲၣ်ကလံၤစိးဘၣ်နီၤ. န့ၣ်တၢ်စုကဝဲၤန့ၣ် အဝဲဒၣ် ထါစမံမးနီၤ. ထါစမံန့ၣ် အဝဲဒၣ် နါစိဘီမးနီၤ, လူၤတၢ်ဆၢကတီၢ်န့ၣ်မးနီၤ. ကန့ၣ်အဃိန့ၣ် ကျိဒီးဂ့ၤယဲန့ၣ် ပာ်ဆူၣ်နီၤ တ drone နာ်က့န့ၣ်ဂ့ၤယဲမး. ကျိအတၢ်စုကဝဲၤဒီး ဘၣ်ဃုကမးနီၤ drone နီၤ တၢ်စုကဝဲၤ ခံထံၣ်တထံၣ်န့ၣ် ဒုၣ်ဒါသုးမီၤစိရိၤန့ၣ် အစုဒီးတၢ်ဒုးန့ၣ် ထံဖိကမျၢၢ်ထံဖိ တၢ်တထီၣ်ခးဘၣ်နီၤ, ဒီးပှၤထီၣ်ခးသ့ဧါ, တမၤသံကမျၢၢ်ထံဖိကီၢ်ဖိ ပှၤသ့ယါနၢ်ပူၤလီၤ ခးသံပှၤပူၤပူၤ, ခီဖျိန့ၣ် တၢ်ဂ့ၢ်တၢ်ကျိၤယါန့ၣ်မး, ဒီး သၢထံၣ်တထံၣ်န့ၣ် အဝဲသ့ၣ်ကဒဲကဒဲန့ၣ် တဃူတဖိးလၢၤကၠီဧါ, အတဃူတဖိးဘၣ် တနီၤနီၤန့ၣ် အီၣ်ကျိၣ်အီၣ်စ့ဧါ, ခီဖျိလၢအကျိၣ်စ့ကဝဲၤန့ၣ် အလူၤထီၣ်ခံတကျိၤန့ၣ် ခီဖျိလၢအီၣ်ကျိၣ်အီၣ်စ့ဧါ, ဘၣ်မ့ၢ်ပှ့ၤကျိလၢအဂ့ၤစါ အဝဲလဲၤပှ့ၤကျိလၢဖဲခးပီသ့ယါန့ၣ်မ့ၢ်နီၤ, အဝဲသ့ၣ်န့ၣ် မ့ၢ်န့ၢ်ဘၣ်စ့န့ၣ် ဘၣ်လီၤတဂၤတဂၤန့ၣ် မ့ၢ်ထီၣ်ဘၣ်ဝဲဒၣ်အခိၣ်အနၢ် ဖဲတစိၤအသးဘၣ်ခီမ့ၢ်တုၤလၢအနံၣ် 60 နီၢ်နီၢ်လၢညါ ပာ်ပတီၢ်အနံၣ် 60 န့ၣ် ကဘၣ်အိၣ်ဘှံးမး, တဘၣ်မ့ၢ်အီၤလၢန့ၣ် အဝဲတိထီၣ်ဝဲခါန့ၣ် အဖိလံၤကျါန့ၣ် တိထီၣ်ဝဲန့ၣ် အိၣ်တုၤလၢ 65 နံၣ်မ့ၢ်နီၤ, 65 နံၣ်န့ၣ် ကတိထီၣ်ဒံးဘၣ်ဆညါ, မ့ၢ်အီၤလၢန့ၣ်ဒ်ခါအံၤန့ၣ် ဒ်သိး ကီၢ်ကၠီၣ်တဲၣ်ပှၤလၢ ပှၤပဲာ်ထံနီၤဖးတဲဘၣ်မ့ၢ်နီၤ, အမုၢ်ကလီၤနံၣ်လီၤမး အကတၢၢ်လီၤ, အကဘၣ် ကဘၣ်စံၣ်ထီၣ်ကွံာ်မးခီပညီန့ၣ် မ့ၢ်တစံၣ်ထီၣ်ဘၣ်န့ၣ် ပှၤလၢအိၣ်လၢဖီလာ်သ့ၣ်တဖၣ်န့ၣ် တအဲၣ်လၢၤဘၣ်နီၤ, အဝဲမၤတၢ်န့ၣ် ထံကီၢ်န့ၣ် ဟးဂီၤလၢကၠီလံ, ပှၤမ့ၢ်ထီၣ်လၢအသီန့ၣ် ကဘၣ်ကျဲၤက့ၤလၢတၢ်ဃူတၢ်ဖိးတကပၤယါန့ၣ်မ့ၢ်နီၤ, အကတဲယါန့ၣ် ခီပညီမ့ၢ်ကျဲၤတၢ်ဃူတၢ်ဖိးနာ်က့ဒီး တမ့ၢ်လၢ ပဝဲဒၣ်တၢ်ပၢဆှၢကရၢဟ့ၣ်ဆူၣ်မး တၢ်အၢၣ်လီၤအီလီၤလိာ်သးန့ၣ် တၢ်ကဘၣ်ဟဲမ့ၢ်နီၤ, ပမ့ၢ်လိၣ်ကီၢ်ပထံပကီၢ် ကညီကီၢ်စဲၣ်ကဘၣ်မ့ၢ်လၢ ပကစၢ်လိာ်ကီၢ်ပကစၢ်ပၢလီၤသးမ့ၢ်နီၤ ကဘၣ်န့ၢ်ဝဲနီၤ, ပှၤလၢအကီၢ်အဂၤသ့ၣ်တဖၣ်နာ်က့လၢကဆ့ၣ်ကဆ့ၣ်ဧါ, အဝဲဒၣ်နီၢ်ကစၢ်တၢ်ပၢလီၤသးလီၤနီၤ, တၢ်ကဆီတလဲဘၣ်မ့ၢ်နီၤ, မ့ၢ်ထံကီၢ်လၢအဝဲဒၣ်ကီၢ်စဲၣ်လၢမ့ၢ်န့ၢ်မ့ၢ်ကရ့ၣ်န့ၣ် ကီၢ်စဲၣ်ကန့ၢ်ဆိတၢ်မ့ၢ်နီၤ, ကဘၣ်သ့ဒၣ်လံာ်ကီၢ်ဝ့ၢ်မ့ၢ်န့ၢ်လီၤ အိၣ်ဒၣ်ဝ့ၢ်အဂၤတဖၣ်ဒီးတၢ်သုးကလၢၤသ့ၣ်တဖၣ်နီၤ, ဒ်သိးပာ်ဖျါဝဲတအါလၢၤမ့ၢ်နီၤ, တၢ်အိၣ်ထီၣ်က့ၤလၢဖျၢၣ်ဆံမ့ၢ်အိၣ်လၢၤဘၣ်နီၤ, သုးကလၢၤဖးဒိၣ်ဖးဒိၣ်လၢအဝဲဒၣ်အိၣ်ထီၣ်လၢဝ့ၢ်အဂုၤအဂၤသ့ၣ်တဖၣ်န့ၣ် ပှၤသ့မ့ၢ်န့ၢ်လီၤ ဝ့ၢ်လီၤကီ လွဲၢ်ကီၢ်သ့မ့ၢ်န့ၢ်လီၤလၢအဖဲတလိၣ်လဲၣ်နီၤ, အဖဲန့ၣ် ဒုၣ်ဒါသုးမီၤစိရိၤန့ၣ် အီၣ်တိၤကစံၣ်ထီၣ်ဝံၤလီၤနီၤ, အဝဲသ့ၣ်ကီၢ်န့ၣ်န့ၣ် တၢ်ပၢတၢ်ပၢမ့ၢ်န့ၢ်က့ၤဘျီဒီး ကဲဝဲဒၣ်ကရ့ၣ်နံၤကီၢ်စဲၣ်လၢလိၣ်မညီန့ၣ်မ့ၢ်မ့ၢ်နီၤ, အဝဲန့ၣ် အဆၢဟဲဖျါထီၣ်လံနီၤ, အကဘၣ်ဆူထီၣ်န့ၣ် အမျး 100 ပှဲၤပှဲၤအိၣ်လံမ့ၢ်ခဲန့ၣ်နီၤ, တၢ်ဒ်သိးတဲန့ၣ် အဝဲဒၣ်ကီၢ်ကၠီၣ်တဲၣ်န့ၣ် လၢညါန့ၣ် အဝဲဒၣ် ပာ်ဒိၣ်ဝဲဒၣ်ကီၢ်ပယီၤကမ့ၢ်နီၤ, ပာ်ဒိၣ်ဝဲက့ၤပျံၤဘၣ်ဝဲက့ၤမးတဲတၢ်ကတိၤလဲၣ်န့ၣ်, ဒ်သိးအရ့ဒီးကီၢ်ပယီၤန့ၣ် ပျံၤဘၣ်န့ၣ် ပၣ်ဃုာ်က့ၤခံမံၤတမံၤန့ၣ် တၢ်လၢကီၢ်ကၠီၣ်တဲၣ်န့ၣ် တအဲၣ်ဒိးတသ့ယါဘၣ်မ့ၢ်နီၤ, ဒီးကီၢ်ဆၢန့ၣ် ကဲဘူးလိာ်သးန့ၣ် အကံလိ 2000 ဘျဲၣ်နီၤ, 2400 2500 လၢညါ, အန့ၣ် အဝဲဒၣ်ကီၢ်ဆၢန့ၣ် အဝဲဒၣ်အကဲဘူးလိာ်သး အထီမ့ၢ်နီၤ, တၢ်ကံလိ 2000 ဘျဲၣ်န့ၣ် တၢ်တဖး တၢ်တဘူးတၢ်ဘၣ်နီၤ, တၢ် 2000 ဘျဲၣ်န့ၣ် နမ့ၢ်နီလၢဝဲဒၣ်ဟုကါန့ၣ် ကဘၣ်ခံနံၤခံနၤကျဲမးလဲၤတဒုတဖၣ်န့ၣ်, တၢ် 1000 ဘျဲၣ်န့ၣ် လဲၤတနံၤတနၤန့ၣ် အိၣ်လၢဖးတၢ်န့ၣ် ဟဲထီၣ်တုၤလၢဝဲဒၣ်မဟါစီၤန့ၣ် တကးဘၣ်ဒီးန့ၣ် ဟဲပှ့ၤလၢ်လၢယိၣ်လၢညါန့ၣ် တၢ်ဟဲတနံၤန့ၣ်တနၤနီၢ်ကါဒၣ် ဟဲတုၤထီၣ်တုၤလၢမဟါစီၤန့ၣ် အအိၣ်လၢဖးတၢ်န့ၣ် အန့ၣ်ကံလိ 1000 ဘျဲၣ်န့ၣ်တဲနီၤ, အဒၣ်ကံလိ 2000 ဘျဲၣ်န့ၣ် ဆိကမိၣ်ကွၢ် ကီၢ်ဆၢကဲဘူးလိာ်သးန့ၣ် တၢ်တဘူးတၢ်နီၤ, 2000 ဘျဲၣ်န့ၣ် ကအိၣ်တုၤဖဲလဲၣ်နီၤ စးထီၣ်လၢ အကီၢ်ဆၢန့ၣ် ခီပညီ ကစးထီၣ်ဝဲလၢဒဲလၢ ဝဲဒၣ်ဖဲကရ့ၣ်နံၤကီၢ်စဲၣ်န့ၣ်နီၤ ကလီၤတုၤဝဲလၢဘျံးတဝဲလၢန့ၣ်ဘၣ်န့ၣ် ကီၢ်ဆၢဒီးစဲးန့ၣ် ဝဲဒၣ်ကီၢ်ကၠီၣ်တဲၣ်ဒီးကီၢ်ပယီၤဆၢန့ၣ် ကဲဘူးလိာ်သးန့ၣ် ကန့ၣ်ကီၢ်ကၠီၣ်တဲၣ်န့ၣ် အဝဲဒၣ် တမ့ၢ်န့ၣ်မ့ၢ်တဲတၢ်ကတိၤလၢ တမ့ၢ်လၢဘၣ်လိာ်သးယဘၣ်နီၤ အဝဲသ့ၣ်တဲဝဲလၢကီၢ်ကၠီၣ်တဲၣ်ပှၤပဲာ်ထံနီၤဖးတၢ်န့ၣ် ခီပညီတပျံၤအီၤဒီးတမ့ၢ်ထဲန့ၣ်ယဘၣ်, တၢ်မ့ၢ်တအဲၣ်ဒိးတၢ်ဒုးတၢ်ယၤဘၣ်ဃိဒီး ကဘၣ်ရ့အီၤလၢ အမုၢ်တကပၤမ့ၢ်ခီပညီန့ၣ်, တၢ်မ့ၢ်ခဲန့ၣ် ကွၢ်တၢ်အိၣ်သးတဂ့ၤဘၣ်န့ၣ် ခဲန့ၣ် ဒ်သိးလၢ တၢ်ကစီၣ်ပတဲပၠးဘၣ်မ့ၢ်နီၤ, ကီၢ်ကၠီၣ်တဲၣ်ပဒိၣ်ဘၣ်ဃးလၢထံရူၢ် ထံလီၢ် ထံဂုၤကီၢ်ဂၤဝဲဒၣ်အကိတိာ်ခိၣ်တဂၤန့ၣ် ခဲအံၤန့ၣ် အဝဲတဲဖျါထီၣ်လံမ့ၢ် တၢ်မ့ၢ်လၢ ခးစၣ်လၢဟ့ၣ်လီၤတၢ်ကလုၢ်လၢ န့ၣ်တအိၣ်ဒံးဘၣ် ဘၣ်ဆၣ်နာ်က့န့ၣ် အနံၣ်ယိၤဘၣ်န့ၣ် နုာ်လီၤလံမ့ၢ် တဲလိာ်သးလံ ဘၣ်ဃးလၢ ပှၤမ့ၢ်ဟဲ တၢ်ဒုးတၢ်ယၤမ့ၢ်ခဲန့ၣ်မ့ၢ်နီၤ ပှၤမ့ၢ်ဟဲစံၣ်ဃ့ၢ်ဃီၤလၢကီၢ်ကၠီၣ်တဲၣ်ပှၤန့ၣ် ခဲကတူၢ်လိာ်ဝဲမ့ၢ်နီၤ, တူၢ်လိာ်ဝဲတကးဘၣ်လၢခံန့ၣ် တၢ်ပှၤဃ့ၢ်ဃီၤမ့ၢ်အါန့ၣ် ကပာ်အါထီၣ်ဝဲဒဲကဝီၤတဖျၢၣ်မ့ၢ်နီၤ, ဒဲကဝီၤဖဲအဒိဖဲန့ၣ်န့ၣ် အတၢ်ပညိၣ်မ့ၢ်နီၤ အတၢ်တိာ်ပာ်န့ၣ် ကဘၣ်မၤထီၣ်ဒဲကဝီၤန့ၣ် မၤထီၣ်ဘၣ်န့ၣ် က့ၤအိၣ်ဖဲဒဲကဝီၤန့ၣ် အိၣ်တြီယဲဒၣ် ဒဲကဝီၤတၢ် ပှၤအိၣ်ပာ်လၢတၢ်ပှဲၤလံမ့ၢ်နီၤ, နဟဲလီၤဟိဒီးလီၤဟိမ့ၢ်လီၤ ဘၣ်ဆၣ်နာ်က့န့ၣ် မ့ၢ်လၢအိၣ်သ့တဖၣ်ကအိၣ်သ့မး ပှၤသီပှၤလီၢ်လံၤ မ့ၢ်သ့န့ၣ် တၢ်ဒ်သိးကရ့ၣ်နံၤမၤတၢ်ကနၤဒီး ကဲဃီၤအိၣ်လၢ ကီၢ်ကၠီၣ်တဲၣ်ပှၤန့ၣ် ခဲဒီးတၢ်ဒုးလီၤယၢ်တကဲဒီး က့ၤဃီၤက့ၤလၢကစၢ်ကီၢ်ပၤနီၤ, လၢကစၢ်ကီၢ်ပၤဒီး ဒုက္ခသည်စခန်းန့ၣ် ဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်ဒီးယုာ်နီၤ, တလိာ်ဆိဘၣ်နီၤ, မ့ၢ်အိၣ်လၢကီၢ်ဆၢ မ့ၢ်န့ၣ်အဒိ အမ့ၢ်တအိၣ်လၢကီၢ်ကၠီၣ်တဲၣ်ပူၤ ယိယိဘၣ်န့ၣ် အိၣ်ဖဲကီၢ်ဆၢမးနီၤ, ဒ်သိးပှၤအိၣ်မဲၢ်လးအိၣ်မဲၢ်ရမူန့ၣ် ကီၢ်ဆၢယါန့ၣ်ဒီး ကအိၣ်လၢကီၢ်ကၠီၣ်တဲၣ်ပူၤဒီး ကဘီယူၤဟဲခးတဘူၣ်ယံၤဘၣ် မ့ၢ်တဲယမးနီၤ, မ့မ့ၢ်ယါမးဒီး ဟဲခးဒၣ်လၢ ပှၤဒုက္ခသည်တၢ်လီၢ်ဒီး နးဝဲနီၤ တၢ်အိၣ်သးန့ၣ်ဂ့ၤထီၣ်မး မ့ၢ်တဲ တၢ်အိၣ်သးန့ၣ် တၢ်ထံၣ်န့ၣ်ဂ့ၤထီၣ်ဖးဒိၣ်ညါနီၤ, မ့ၢ်တူၢ်လိာ်ဝဲဒီးပှၤဘၣ်ကီဘၣ်ခဲန့ၣ် သုးက့နီၤ တၢ်ဒုးတၢ်ယၤမ့ၢ်ကဲထီၣ်ဖးဒိၣ်နာ်က့ဒီး ပမ့ၢ်စံးကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်မ့ၢ်တူၢ်လိာ်ပှၤန့ၣ် ကကိညါလၢပကီၢ်ဖးဒိၣ်မး ကဲထီၣ်တၢ်ဂံၢ်တၢ်ဘါဖးဒိၣ်တခါနီၤ, တၢ်လၢပဒုးတၢ်ဃီဒီး ပဝဲဒၣ်ပသုးမုၢ်သံၣ်ဘိဒီး ကလီၤဘှံးယဲၢ်နီၤ, ပဝဲဒၣ်န့ၣ် ပဒုးတၢ်ဖိန့ၣ် လိၣ်ဝဲလၢတၢ်စုကဝဲၤနီၤ, ကျိချံပှၤသၣ်န့ၣ် စုကဝဲၤအိၣ်လၢဖဲန့ၣ် အချံအသၣ်မ့ၢ်သလၢပှၤန့ၣ်ဒီး ပဒုးတန့ၢ်ယဲၢ်မး, တၢ်ကျိချံပှၤသၣ်န့ၣ်က့ဒီး ပကဘၣ်မၤလၢအချုးတၢ်ခံနီၤ. အဝဲမ့ၢ်ဝဲဒၣ်လၢကရ့ၣ်နံၤကီၢ်စဲၣ်နီၤ တၢ်ကစီၣ်ပာ်ဖျါဒီး တၢ်ပဲာ်ထံနီၤဖး ယတဲပၠးဃုာ်နီၤနီၤမ့ၢ်နီၤ ယကနၣ်ဘၣ်လၢယတၢ်ကစီၣ်န့ၣ် ဒီးအဝဲတၢ်ကစီၣ်ဟးထီၣ်ဝဲဒၣ်လိၤလိာ်သးမ့ၢ်နီၤ ခဲအံၤန့ၣ် မ့ၢ်တဲတကတိၤလၢန့ၣ် ယိၤန့ၣ် တဆိကမိၣ်ဆံးပှၤ ဒီးပစဲးကရူၢ်တဒိလၢၤဘၣ်နီၤ မ့ၢ်တဲန့ၣ် အဝဲဒၣ် သ့ၣ်ညါဘၣ်လၢ ဒုၣ်ဒါသုးမီၤစိရိၤမ့ၢ်လီၤတဲာ်လီၤဒီး ပှၤပဲာ်ထံအီၣ်ကီၢ်န့ၣ် ကအိၣ်က့ၤဝဲလၢ NUG ပဒိၣ်ဒီး ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်နီၤ မ့ၢ်ကီၢ်ပယီၤဘၣ်ဒီး NUG ကဘၣ်ပၢဆှၢဝဲ ဝဲဒၣ်ပကစၢ်ကီၢ်ဒီး NUG ကဟ့ၣ်လီၤပှၤယဲနီၤ ဟ့ၣ်လီၤပှၤတၢ်သဘျ့ကစၢ်ကီၢ်ကစၢ်ပၢဒီး ကီၢ်စဲၣ်တဘ့ၣ်တဘ့ၣ်တဒူၣ်ညါလဲၣ်ဒီး ကဘၣ်ဟ့ၣ်လီၤပှၤယဲနီၤ ပယီၤကီၢ်ဒီးလဲၣ်ဒီးနီၤ ပယီၤကီၢ်လဲၣ် အတလဲၤအံၤဘၣ်နီၤ မ့ၢ်ကွၢ်တၢ်တအိၣ်မးတလံ လၢန့ၣ်ပယီၤလၢန့ၣ်ကျါဒီး မ့ၢ်ဃ့ဒီးအကစၢ်ပံၤနဲၣ်မးနီၤ အဝဲဒၣ်တဲထီၣ်ဝဲလံမး ကီၢ်ပယီၤပံၤနဲၣ်န့ၣ် ကဘၣ်အိၣ်လီၤဆၢက့ၤမးနီၤ မြန်မာပြည် န့ၣ်မး အဝဲသ့ၣ်ကဲတၢ်ယံၤသးယဲန့ၣ်အဃိန့ၣ် မ့မ့ၢ်လၢတၢ်အံၤကျါဒီး ကကဲက့ၤဝဲလၢမတၤလဲၣ် အဝဲဒၣ် federal လၢ သုးပာ်ဖှိၣ်ကဘၣ်လဲၤပၢဆှၢမးနီၤ မ့ၢ်လၢကစၢ်ကီၢ်စဲၣ်ဒီးကစၢ်ပၢမးနီၤ မ့ၢ်ဝဲ တၢ်ကစီၣ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်သရၣ်မၤလဲၤကွၢ်ယဲတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.